တနံၤညါအံၤတဟါညါအံၤန့ၣ် ယကလဲၤထီၣ်လၢယဖိမုၣ်အဟံၣ်ဘျီဒုး အကဲဝဲလၢယကလဲၤဒီးယလံၤမး ဟဲဝဲ Hello, တၢ်လဲၤဖဲလဲၣ်မ့မ့ၢ်, တၢ်လဲၤဖဲလဲၣ်ဖုဒဲး, အဲဟံၣ်, OK, ကဲယမၤန့ၢ်စံးဘၣ်က့ၤနၤ. One, two, three, go. Hi, everyone. Today, where are you going today? The beach. To the beach ယၤလဲၣ်. တနံၤညါအံၤမ့ၢ်ယၤလဲၤဖဲလဲၣ်. OK, နကလဲၤကွၢ်နၤလဲၣ်. အမ့ၢ်ယၤမ့ၢ်လဲၤလၢအဲၣ်ဒၢး နလဲၤကွၢ်မနုၤလဲၣ်. Chicken. Chicken. Okay. And then? Let's go chicken. သံလံညါဘၣ်. Goat. Oh, and then goat, yeah. Okay, see you at a house. See you, mama. Bye bye. You have to do this. See you at a house. ကဲ, အဝဲန့ၣ်လံၤဖိတဂၤ လိၤဖိလံတခါ, လိၤဖိလံတခါ, ယလံၤ တခါ ယလိၤဖိမး, ကလဲၤအိၣ်ကိး နကိးပကလဲၤဒၣ်မုၢ်ဟါလံ, မိၢ်ဂၤမၤဘိဘိ, မိၢ်အနီၢ်ဒိၣ်န့ၢ်အဖိဒီးဘျီဝံၤ. Hi, Amazia. Okay, Amazia. What is your name? Goosey Goosey. Oh, your name is Goosey Goosey. Goosey Goosey. What is mean, Goosey Goosey? What? Your girl. Okay. Amazia, do you love အဲၣ်မိၢ် or do you love အဲၣ်ပၢ်? I love အဲၣ်ပၢ်. Oh my goodness. Okay. Amazia, do you love အဲၣ် or do you love Sander? Bro. What's up, bro? Who do you love, အဲၣ် or Sander? Bro. No, bro, me. Bro? No, do you love your bro or do you love အဲၣ်? Bro. I love bro. What's wrong with you, man? You have to say အဲၣ်. Say, I love အဲၣ်. No, no, I love Sander. I love အဲၣ်. Take out your finger. Take out. ထဲကမါတဂၤဒီး မ့ၢ်ဟူဝဲဒၣ်ဘၢဘၢလီၤဒၣ် မုၢ်ဟါဒီးလံ. လဲၣ်. What the hell? ကလဲၤဒီး တၢ်ဃိန့ၣ် နဝၤပာ်တ့ၢ်နၤလဲၣ်. ပပျဲဒၣ်ဝဲတခဲအံၤဘၣ်. ခဲနဝၤဘၣ်ဃိန့ၣ် နဝၤခဲနၤ. Go, let's go မုၢ်ဟါလံ. မၤလဲၤဒီးနၣ်ရံၣ်ညါ. I put in here already. ကဲကၠီကဒါဒီး. ဘၣ်ကလၢမ့ၢ်စံးန့ၣ်. နမိၢ်က့ၤကၠီဒါဒီးဘျီ. ယသးလဲၤလီၤ. ဘၣ်လဲၤပာ်ဘၣ်နၢ်ထၢၣ်ယၤ. မၤယၤ တၢ်လဲၤထီၣ်ကၠိဧါ. ဘၣ်လဲၤဆၢဝဲကၠိဖိလၢကၠိဧါ. ဒီးလံၤဒီးလၢၢ်ဒီး. ဘၣ်မၤလိတၢ်ဒီး ဘၣ်မၤလိတၢ်. မၤလိတၢ်. Chocolate, chocolate. Okay. တဲပကလဲၤလီၤ တဲ bye bye. တဲ. လဲၤ. ပကလဲၤလီၤတဲ. Okay. Mommy want chocolate. Chocolate, chocolate န့ၣ်. ပလဲၤမိၢ်တဂီၤညါဟဲလၢဖးပူၤဒၣ် အဘျဲၣ်ဖဲ ဝံၤလီၤဒ်ကီအံၤ ပဟဲကၠိနၢ်ဆီလံ. ခိခိ ကမၤအီၣ်ဆီဒီးဂီၤညါဆိ. ကွၢ်လၢန့ၣ်ဟဲလီၤလံ. ဒိးန့ၢ်ကွၢ်တၢ်ဂီၤလၢန့ၣ် ပှၤကဟဲလၢဖးပူၤတဂၤအံၤမး. ဟဲလီၤလံ. နခီလ့ခိၣ်ဒီး က့ၤမုၢ်ဟဲလီၤလၢဖးပူၤန့ၣ်, အဒိၣ်ကလဲၤလၢဖးပူၤလီၤလံ. လီၤလံ လီၤလံ, လီၤဒီးထွံၣ်ဒီးထိးလီၤလံ. ဖၢထီၣ်ခိၣ်ဖၢထီၣ်နၢ်, ဒီးဘၣ်ပၢနုာ်လၢခီၣ်ဘံၣ်ပူၤဝဲ. အလဲၤမိၢ် ဟးရၣ်လၢဖးပူၤလံ. ဟဲဃုဝဲဒၣ်လၢဖးပူၤ. တၢ်မုာ်ဒ်န့ၣ် ခိၣ်ကျါတဘၣ်ဘၣ်. တၢ်မုၢ်ပှၢ်မုၢ်ပှၢ်တၢ်ဆါ, မုာ်မး တဲဝဲဒၣ်. တၢ်ဟးအံၤကျီဝဲမၤဟးဒီဒူၣ်လံ. ဟဲဒၢဝဲဒၣ်လၢသူမွဲနံၤဧါ ဒီးတဘၣ်လၢ သူမွဲနံၤတဘၣ်ဒီး ဟဲလီၤဟးလၢ တနံၤညါဟီဒုး ပဆိကမိၣ်လၢ ပကဒိးန့ၢ်က့မုၢ်အတၢ်ဂီၤကနၤ, ကဲအဂံၢ်စၢ်က့ၤ ဟဲသးဝံၣ်တၢ် ဟဲကၠိလီၤ ဟဲတဝၤလၢမဟါ မုၢ်ဟါလၢာ်လံဒီး ဟဲတုၤလီၤဒီး တၢ်ဂ့ၢ်အိၣ်လၢအသီတမံၤအဃိန့ၣ် တနံၤညါဘၣ်အိၣ်ဘှံးအိၣ်သါ, ကၠိဖိဘၣ်က့ၤလီၤ. တၢ်ဒူၣ်ဟးအီၣ်ဆၣ်လံ, ကျီၢ်ဖိမနၢ်ဖိဒူၣ်အံၤ, ဟဲပိာ်ပခံမး ပဟဲကိးနွံဒဲးဒီး, ပဟဲကိးနွံဒဲးဒီး ဟဲပိာ်ပခံမး, weekend ဟဲ, အန့ၣ်ဘၣ်ဟးဖီတၢ်အဃိန့ၣ်, န့ၣ်, နသးတဲဃုာ်လၢၤဘၣ်, အတဂ့ၤ, နီၢ်ဒိၣ်ဟဲဟးလၢအဖိဒိၣ် ဖါပူၤ, ဟဲလၢဖါပူၤလီၤဒီး ဟးဘၣ်ဟးမိၢ်မး, ဘျီညါထီၣ်အံၤမိၢ်လီၤလံ, အဝဲအံၤ family 100 ကျါန့ၣ် အဝဲကဲပှၤဒိၣ်ကတၢၢ်, ကဲပှၤညါပှၢ်ဒိၣ်ကတၢၢ်, အဃိန့ၣ် တဟါညါဒီး ပဟဲဆိကမိၣ်ကဟးထူၣ်ဖံသးညီဂ့ၤ လၢဖါပူၤမး, မၤတဘၣ်ယုၢ်ဝဲနီၤ, ကဲခဲလဲၤလံ ကလဲၤဒိးန့ၢ်အတၢ်ဂီၤ, ဒိးလၢလီၢ်ခံဘၣ် ဘၣ်ဒိးလၢမဲာ်ညါဘၣ်က့မး, ကွၢ်ဟဲလီၤဘှဲဘှဲဒီးဖိဒိၣ်, ဟဲဟးလၢ, ဟဲဟးမုာ်ဧါန့ၣ်ဖိဒိၣ်, ဒိၣ်ကံသးဟဲဟးလၢဒိၣ်ကံမး, လဲၤကွၢ်မ့ၢ်တလဲၤမး, လၢန့ၣ်ဆီ, ယၤ, ဘုၣ်ဆီကရၢၢ်လၢ ဆီဝဲဒိၣ်မး, ဆီဖးဝါဘ့ၣ်န့ၣ်မးဝဲ, နလဲၤလူၤဖျးနၤခဲလၢာ်ဘၣ်, အဝဲ, အဖျးဒီးပှၤညီကၠီ, ကဲအခဲခဲအံၤ မ့ၢ်ပတလဲၤဖိဖှံထီၣ်မး ပျးတုၤမ့ၢ်တလဲၤဖိဖှံထီၣ်, အန့ၣ်ဝံၤလံဧါ, ယမ့ၢ်တလဲၤဖိဖှံထီၣ်လံ, ဖှံထီၣ်လံ, ဖှံထီၣ်မဟါတနံၤနီၤ, no no, ဒိၣ်တၢ်ဂ့ၤတၢ်လံ, baby come on come on baby, ဖှံဒုန့ၣ်နၤ, န့ၣ်လဲၤဖီၣ်ဝဲဒံး, baby baby, အဖးဖိဝဲ, အကိးဘၢန့ၣ်ဘၣ်လဲၣ်, အနၢ်ကု အနၢ်ကုနာ်က့ ဝဲပ့ၤဝဲ, လီၤဘိဒီဒူၣ်, ပဆိတနံၤညါ ပကမၤလီၢ်ဘိမး က့မူ, က့ၤဒၣ်နီၤဘျ့, ဘၣ်ဂဲၤလိအမ့ၢ်ဆူၣ်မး အဝဲဘှါ, ဟးပ့ၢ်ဒံးအါမးနီၤ. Cappuccino, cappuccino, cappuccino ဘျီ အမ့ၢ်စံးဝဲမံၤလၢ, အမ့ၢ်စံးဝဲမံၤ အလိာ်ကွဲလၢ, မ့ၢ်စံး, မ့ၢ်စံးဧါ မ့ၢ်စံးဧါတၢ်ဒုး, အ chino မ့ၢ်စံးဝဲမံၤလၢ chino တဝဲဒၣ်, နစးလဲၤမုၢ်လီၤမးယဲလီၤ. တၢ်လဲၤမုၢ်ဂၤ ကဲထီၣ်ပာ်က့ၤတၢ်ဒီး ဒိးထီၣ်က့ၤဝဲလၢခီဖျိဖိ မ့ၢ်အဒိးက့ၤဝဲတသ့န့ၣ်, ပာ်က့ၤဒိၣ်မး, က့ၤပာ်လီၤကဒီးနီၤ, နမ့ၢ်နဂ့ၤမ့ၢ်အါယါဝဲဘှါမး, လၢကရၢၢ်ပူၤန့ၣ် မ့ၢ်ဘၣ်နတၢ်အီၣ်ဘၣ်လၢဆါလၢနတၢ်သံက့ၤန့ၣ်, လၢဆါထီၣ်ဒီဒူၣ်လၢ လၢဆါအိၣ်လၢ အဝဲအံၤ, နလၢတၢ်မူဟဲကွၢ်ဒီးမတလဲၣ်, ကဲ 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 ပဟးလိာ်ကွဲလၢဖါပူၤဒီး ယနီၢ်ဟဲထီၣ်မံအိၣ်ကွံာ် ယဖိဒိၣ် ပဒွးလၢဟါခီန့ၣ် ပကမၤတၢ်ရဲၣ်ကျဲၤလၢယဖိမုၣ်ဂီၢ်, နာ်က့လၢသတူၢ်ကလာ်အီၤန့ၣ် အဝဲကဲဝဲဒၣ်လၢပှၤကူးပှၤဖိ လၢတၢ်ဆါဟံၣ်လၢအဖိမုၣ်ဖါ ယဖိဒိၣ်အဖိမုၣ်ဖါထီၣ်တၢ်ဆါဟံၣ်, အဝဲန့ၣ် အဝဲကိၢ်ကိၢ်ဂီၤဂီၤလီၤအဃိန့ၣ် ခဲခဲန့ၣ် ပပာ်တီၢ်ပဘၣ်လဲၤဒၣ်ရီၤလၢတၢ်ဆါဟံၣ်လီၤ ခိးကွၢ်လၢတၢ်ဆါဟံၣ်နီၤ.